ဒုးတၢ်အိၣ်တၢ်ဆိးလၢအလၢထီၣ်ပှဲၤထီၣ် လၢတၢ်ဖံးတၢ်မၤတမံၤဂ့ၤကဂ့ၤန့ၣ် အတိခိၣ်န့ၣ်ဘၣ်ကီနးကီကျံ ပကိးလၢ ประสบการณ์ လၢပတိၢ်နီၣ် တၢ်မၤလိတၢ်မၤဒိးလၢအန့ၢ်ဒိၣ်န့ၢ်ထီန့ၣ် တုၤလၢပကန့ၢ်ဒိၣ်န့ၢ်ထီန့ၣ် ပတိၢ်နီၣ်တၢ်လီၤနးလီၤကျံရၣ်, အန့ၣ်လၢပမ့ၢ်တိၢ်နီၣ်တၢ်လီၤနးလီၤကျံ တၢ်နးတၢ်ကျံန့ၣ် ပကဘၣ်ကီၢ်သူၣ်ကီၢ်သး မၤဒ်လဲၣ်ကလဲၣ်လၢပကတူၢ်အီၤတုၤလၢအကပူၤဂ့ၢ်, ပူၤဂ့ၢ်ဝံၤဒီး ပကတိၢ်နီၣ်က့ၤတၢ် မုာ်ဝဲဒၣ်, မုာ်ဝဲဒၣ်, ပထိၣ်သတြီၤဝဲဒၣ်လၢတၢ်လၢထီၣ်ပှဲၤထီၣ်န့ၣ် အနးအတိခိၣ် အမုာ်လၢအကၠီခံ, အမုာ်လၢအတိခိၣ် အနးလၢအကၠီခံ, ယမၤလဲၣ်ခါလီၤ. ထိၣ်သတြီၤဝဲဒၣ်ဒ်သိးပအီၣ်ကထံးန့ၣ် ကထံးန့ၣ်အခီၣ်ထံးန့ၣ်ဆၢအီၤ, ကထံးန့ၣ်အခီၣ်ထံးဆၢ, အကၠီခံန့ၣ်ဘျါ တၢ်လၢဘၣ်မံဘၣ်စၢ်န့ၣ် အတိခိၣ်န့ၣ်နး ဃီဃီဒီး အသံၣ်ထီၣ် တၢ်ဆၢကတီၢ်အါထီၣ်ဒီး ဒ်မုာ်ဒ်မုာ်လၢထီၣ်ပှဲၤထီၣ် ဒ်သိးနအီၣ်ကထံးလၢအကၠီအလီၢ်လၢအခီၣ်ထံး နအတိခိၣ်န့ၣ်ဘျါတၢ်လၢ်လၢ်တဘျီနီၢ်က ဒ်အီၣ်ဒ်ဆၢ ဒ်အီၣ်ဒ်ဆၢ တၢ်ကတၢၢ်ဒီးဆၢ န့ၣ် ပှၤလီၤပှၤညီဘၣ်နီၢ်နီၢ် မၤဒ်လဲၣ်ကလဲၣ် မုာ်လၢတၢ်မုာ်ထီၣ်ခဲ တၢ်စဒူးစဘါထီၣ်ခဲ တကီၢ်သူၣ်ကီၢ်သးဘၣ်, ဒ်အိၣ်ဒ်နးထီၣ်နးထီၣ်နး ဒ်သိးအီၣ်ထံလၢ အီၣ်ကထံးလၢအခီၣ်ထံးလဲၤလၢအကၠီခံ အီၣ်ဆၢလၢဝံၤ ဒ်အီၣ်ဒ်ဘျါ ဒ်အီၣ်ဒ်ဘျါ အန့ၣ်မၤသးစၢ်ဃီန့ၣ် တၢ်အိၣ်တၢ်ဆိး ဘၣ်မံဘၣ်စၢ်စၢ်ဒီး အတိခိၣ်ကနးတကဲးနီၤ, အန့ၣ်ဒီးပကလၢထီၣ်ပှဲၤထီၣ်လၢခံ အန့ၣ်တၢ်ကိးမံၤကိးကၢ် ပဘၣ်ဂၤ နၢ်ပၢၢ်ခီဖျိလၢတၢ်ခုၣ်ထီၣ်လၢပတၢ်အိၣ်မူ အန့ၣ်ဒီးတမံၤဒီးန့ၣ် ကဲတၢ်ဆိကမိၣ်ကယၢ်လၢပမုာ်အီၤ ပသုးအီၤ လၢပတၢ်အိၣ်မူ ဒီးတမံၤဒီး ဒီးတမံၤဒီးန့ၣ် တၢ်ကိးမံၤကိးကၢ်န့ၣ် ပဘၣ်ဆိကမိၣ်ဖးအီၤလၢ တၢ်လၢဆိကမိၣ်ဖးအီၤဝံၤဒီး ပကလဲၤဖီၣ်ဝံၤပတၢ်ဆိကမိၣ်အခံ အကန့ၢ်ဘၣ်တၢ်လၢထီၣ်ပှဲၤထီၣ်လၢပဆိကမိၣ်ဖး, မ့ၢ်ဘၣ်မံၤပဆိကမိၣ်ဖးဒ်န့ၣ်ဒီး ဆိကမိၣ်မၤ မၤမၤဒီးတလၢထီၣ်တပှဲၤထီၣ်အကိးတနီၤ, တမ့ၢ်တၢ်ကိးမံၤကိးကၢ်လၢပသးလီၤ အကလၢထီၣ်ပှဲၤထီၣ်ကိးကၢ် တမ့ၢ်က့ဘၣ်. ဘၣ်မံၤကၢ် ပဆိကမိၣ်ဖး ပကမၤဒ်န့ၣ်ဒ်အံၤ ဒ်သးလီၤဒ်န့ၣ်ဒ်န့ၣ် ပမၤဒီး တန့ၢ်ဘၣ်ဒ်သိးပတၢ်ဆိကမိၣ်, မ့ၢ်ဘၣ်မံၤကလၢထီၣ်ပှဲၤထီၣ်, မ့ၢ်ကိးမံၤကိးကၢ်ဒီးဘၣ်ဆိကမိၣ်ဖး, ဒ်ကလၢထီၣ်ဒ်လဲၣ်ကလၢကပှဲၤထီၣ်နမီၢ်လဲၣ်, အန့ၣ်ကအိၣ်ဝဲဒၣ်လၢတၢ်သ့တၢ်ဘၣ်ဒီးတမံၤဒီးက့ တၢ်သ့တၢ်ဘၣ်, မ့ၢ်ပတဲပကဲပှၤကညီကိးဂၤန့ၣ် ပခွါမၤကဘၣ်အိၣ်ကိးဂၤ တၢ်သူၣ်ဘၣ်သးဘၣ် အကဘၣ်အိၣ်ကိးဂၤ, အမ့ၢ်တအိၣ်ဘၣ်န့ၣ် တဘၣ်တၢ်နီတမံၤန့ၣ် သူၣ်စၢ်သးစၢ် သူၣ်ဘဲၣ်သးဘဲၣ်လၢဆွ့ ပကဘၣ်အဂၤအိၣ်ဒီးတၢ်သူၣ်ဘၣ်တၢ်သးဘၣ်, မ့ၢ်လၢအကြၢးလၢအတၢ်ကီညါနီၤ, တမ့ၢ်သးလီတၢ်ကိးမံၤကိးကၢ် မၤမ့ၢ်တန့ၢ်ဘၣ် ဒီးဘၣ်ဘျီ သွါဂီၤသးဂီၤအိၣ်ဒီးက့, အန့ၣ်ပမ့ၢ်နၢ်တပၢၢ်ဘၣ်ဒီးဒ်န့ၣ်, မ့ၢ်နၢ်ပၢၢ်ဒီး လဲၤခါလဲၤ သးလီန့ၢ်ဘၣ်ဒီးဂ့ၤ, မ့ၢ်တန့ၢ်ဧါဒီးတဘၣ်နီတမံၤဘၣ်, အန့ၣ်ဒီးအကဲတၢ် အဂၤနီၢ်ကီၢ်ဒၣ်ဝဲဒ်န့ၣ်, အန့ၣ်ဒ်န့ၣ်နီၤ, ဒီးတဘံဒီးန့ၣ် အဂၤ ပတဲဒၣ် တၢ်လၢတၢ်အီၣ်ပလံၤန့ၣ် တၢ်ပလံၤန့ၣ် ကိးမံၤကိးကၢ်န့ၣ် အဖးဖှိၣ်ဝဲဒၣ်တၢ်ခီၣ်ထံးန့ၣ်တဲဒၣ် အီၣ်ပလံၤသံ, ပှၤကညီန့ၣ် ပှၤကညီန့ၣ်အီၣ်ပလံၤသံ, အတၢ်အီၣ်ပလံၤလၢတၢ်သံန့ၣ် အကဲတၢ် တၢ်နီၢ်ကီၢ်လၢ တၢ်ဖိဃၢ်ကိးလၢဂၤ, ကိးလၢကၢ်, ကိးလၢကၢ် ဒီးပကူပှၤကညီတပှ့ၤဖိဃၢ် အီၣ်ပလံၤသံ, မ့ၢ်ယပမ့ၢ်တအီၣ်ပလံၤဘၣ်, ဒီးတကဲတၢ်အီၣ်ပလံၤလၢအလီပလံၤနီၣ်ဂ့ၤလၢ လၢတၢ်ဆံးတၢ်ဆါန့ၣ် တအိၣ်လၢၤ, တၢ်လၢတၢ်ဆံးတၢ်ဆါန့ၣ် ကဲတၢ်လီပလံၤ, မ့ၢ်ကၢ် ပဘၣ်နၢ်ပၢၢ်အီၤ, အီၣ်ပလံၤဒ်လဲၣ်ကၢ်လီၤ တအီၣ်ပလံၤဒ်လဲၣ် ဟ့ၣ်လၢနၢ်ပၢၢ်, အကဲတၢ်နီၢ်ကီၢ်, တဘၣ်ပလံၤဘၣ် မ့ၢ်ကီဒီး ပကီဒီး ပတဲလၢ ယိၤကၠီၣ်တဲာ်ဒီးအပြမး ပလီၢ်, တၢ်ကိးမံၤယၤပလီၢ်, တဘၣ်ပလံၤဘၣ် ပလီၢ်, တဘၣ်ပြမးဘၣ်, အန့ၣ်မၤသးဒ်န့ၣ်, တၢ်လၢတၢ်ပလံၤန့ၣ် ပအိၣ်ပလံၤခုၣ်ထီၣ်ခုၣ်လီၤ, မ့ၢ်ကၢ်ဒီး လီၤဆီဝဲဒၣ်လၢတၢ်နီၢ်ကီၢ်, ပမ့ၢ်နၢ်ပၢၢ်တၢ်နီၢ်ကီၢ်ဘၣ် ပခုၣ်ထီၣ်, ပကဲပှၤကညီဒီးပခုၣ်ထီၣ်, ပခုၣ်ထီၣ်လံနီၤ, မ့ၢ်တခုၣ်ထီၣ်န့ၣ်ဒီး တတိၢ်နီၣ်တၢ်နီတမံၤဧါ. ခဲလၢာ်လၢပခုၣ်ထီၣ်လံန့ၣ် ပတိၢ်နီၣ်, ခုၣ်ထီၣ်ဒီးတိၢ်နီၣ်တၢ်ပှၢ်, နဂၤလီၤပျံၤတၢ်ပှၢ် တမိၢ်ပှၢ်တၢ်ပျံၤကျါလီၤ. တၢ်လၢတၢ်ပှၢ်ခါဒီး မ့ၢ်ပျံၤဒ်လဲၣ်ကလဲၣ်စံၣ်တပူၤဘၣ်ခါန့ၣ်, ပဘၣ်နၢ်ပၢၢ်တၢ်နီၢ်ကီၢ်, တၢ်လၢတၢ်တစံၣ်တပူၤဘၣ်န့ၣ်, နဂၤလၢတပှၢ်ဘၣ်အိၣ်ဘၣ်, ဘၣ်ဂၤဒီး တမုာ်လၢပှၢ်ဘၣ်, မၤလဲၣ်ကလဲၣ်တပှၢ်ဘၣ်, မ့ၢ်ဒီးမၤဝဲတသ့ဘၣ်, ဒ်လဲၣ်လဲၣ်လၢပှၢ်ကိးဂၤ, ခုၣ်ထီၣ်လၢညါဒီးပှၢ်လၢညါ, ခုၣ်ထီၣ်လၢခံဒီးပှၢ်လၢခံ, ဒ်လဲၣ်ဒီးပှၢ် ပှၤညီလၢပပှၢ် ခုၣ်ထီၣ်လၢညါဒီးပပှၢ်လၢညါဒီး, ပှၤတဲ ဖိဒံဖိသၣ်ဧၢ, နဘီၣ်ဒံး, ပှဲၤတခဲပှၢ်လံ, ခုၣ်ထီၣ်လၢညါဒီးပှၢ်လၢညါ အကဲတၢ်နီၢ်ကီၢ်, ဘၣ်ဒီးဖိဒံဖိသၣ်ဆိကမိၣ်ဝဲတပှၢ်ဘၣ်ကါန့ၣ်, တၢ်ဖံးတၢ်မၤ, တၢ် ပကိးလၢတၢ်မၤဖးတၢ်မံၤဂ့ၤတမၤဘၣ်, တုၤလၢပှၢ်ဘျီမၤတကဲလၢၤဘၣ်. အန့ၣ်ကိးလၢတၢ်ပှၢ်န့ၣ်ကဲတၢ်နီၢ်ကီၢ်, ခီဃီဒီးတၢ်ဆိကမိၣ်ဆိက့ တၢ်ကၠူတၢ်ဆး, အကဲတၢ်နီၢ်ကီၢ်လၢပတိၢ်နီၣ်ကိးဂၤဒီးက့ၤ, တိၢ်နီၣ်အါတိၢ်နီၣ်စှၤအိၣ်လၢပအံးဆၢကွၢ်ဆွဲလီၤ ပတၢ်အိၣ်မူတဘီလီၤ. ဘၣ်ဂၤဒီးတအံးဆၢကွၢ်ဆွဲဘၣ်, အီမူအီစွဲ, တၢ်လၢပလိၤပယီၢ်အံၤန့ၣ် ဒ်လဲၣ်ကလဲၣ်ဒီး ပကိးလၢအစူၢ် အလီၤဆူလီၤပလ့ၤအအိၣ်လံမး, ထမဆါန့ၣ်အိၣ်ဒၣ်ဝဲလံ, မ့ၢ်ဘၣ်နီၢ်နီၢ်န့ၣ် အမၤမုာ်ဝဲဒၣ်ချ့န့ၣ်, မုာ်လၢ အဂၤလိၤယီၢ်န့ၣ် စူၢ်ချ့, အီမူလံ အီမီၢ်ထူ အီသံ အီတၢ်တဲာ်လီၤ, အံၤအတၢ်လၢ ခီပညီလၢ ပလိၤပယီၢ် အလိၤ ပကိးညါလဲၣ် အတၢ်တလိၣ်ဒိၣ်ဘၣ်န့ၣ်, ပကိးအ ประโยชน์ တအိၣ်ဒီး အဂၤအဘျုးအဖှိၣ် အ ประโยชน์ န့ၣ် အဘျုးအဖှိၣ်တအိၣ်ဒီး ပသွံၣ်ပထံပလိၤပယီၢ်ဘၣ်န့ၣ်, ယတဲလီၤဝဲဒၣ် မုာ်လၢအပှၢ်ချ့ထီၣ်, မုာ်လၢအကၠိအဆါချ့ထီၣ်ဒီး တကဲဒီး န့ၣ် မၤသးဒ်န့ၣ်အီၤ, အန့ၣ်န့ၣ် မၤချ့ဒီးအိၣ်လၢပကစၢ်ဒီးက့ၤ တဂၤတဂၤ, လၢပတမၤတၢ်နီတမံၤလၢ အဂၤပကိးလၢ အဂၤ အလီၤဆူလီၤပလ့ၤချ့ဆီဘၣ် ဒ်လဲၣ်ကလီၤဆူလီၤပလ့ၤ အန့ၣ်အိၣ်လၢပှၤတဂၤတဂၤက့ၤ ပအံးဆၢကွၢ်ဆွဲတမီၢ်လီၤ. အန့ၣ်ဒီး အကဲတၢ်နီၢ်ကီၢ်လၢပဘၣ်ကၠူဘၣ်ဆါ, လၢမ့ၢ်ဘၣ်ကၠူဘၣ်ဆါဒ်န့ၣ်ခါဒီး ဘၣ်နၢ်ပၢၢ်ဒီး တၢ်ဆၢကတီၢ်တုၤလံ တၢ်ဆၢကတီၢ်ဟဲဝဲဒၣ် လၢပနံၣ်ပလါဒၣ်ဝဲလံဒီး အဂၤ ဖးလၢသး လၢသးဆူၣ်ဆူၣ်သးဆူၣ်, ဒီးကတၢၢ်ဒီးပသံကိးဂၤ, သံချ့ သံနီၢ် သံမုၣ် သံနါ အအိၣ်ဒီးလၢကိးမံၤကိးကၢ်န့ၣ်, ဖိကၢ်န့ၣ် ကစၢ်ထူကစၢ်တဲဝဲဒၣ် အကဲတၢ်ဂံၢ်တၢ်ဆၢ ပကိးလၢ กฎแห่งกรรม တၢ်လၢ กฎแห่งกรรม ဒီးပစံၣ်တပူၤ, ပမၤဖးလၢညါ ပတသ့ၣ်ညါလီၤပသး, မ့ၢ်တၢ်ဂ့ၤတလၢပမၤတၢ်, တၢ်လၢပသ့ၣ်ညါဒီးပသ့ၣ်ညါတၢ်ကၠိအံၤ, ပကမၤဒ်လဲၣ်ကလဲၣ် ဂ့ၤကတၢၢ်တုၤ, ပာ်ကၢ်ဃၢထံၣ်ဧါ ပာ်ကၢ်ဃၢတထံၣ်ဘၣ်, အအိၣ်လၢပှၤ, ပမၤဒီးပထံၣ်, ပမ့ၢ်မၤဘူၣ်တၢ်န့ၣ် ဘၣ်ဘျီ, ဘၣ်ဒီးမၤဘူၣ်တၢ်ဘၣ် မ့ၢ်လၢပကၢ်ဃၢနၢ်ဟူ ပမ့ၢ်သ့ၣ်ညါတလိၣ် ပကစၢ်သ့ၣ်ညါ, ပကစၢ်သူၣ်မုာ်သးမုာ်, အန့ၣ်အကဲတၢ်လၢ တဂၤတဂၤဒၣ်ဝဲ, ခဲလၢာ်ပနီၢ်ဘၣ် ခဲလၢာ်ပသ့ၣ်ညါ, ဒ်သိးပစးစိးမးန့ၣ်, ပစးစိးမတၤန့ၣ် အိၣ်ဒီးအဂ့ၤအၢ, ဘၣ်ဂၤ တၢ်အၢဒီးစးစိးဝဲဒၣ်န့ၣ် တကဲ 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 တကဲ, ဒီးတၢ်အၢအါထီၣ်အါထီၣ်, ပမ့ၢ်မၤဘူၣ်တၢ်ဒီးမၤစးစိးတဘျီကဲ ဘျီကဲ တၢ်ဂ့ၤအါထီၣ်အါထီၣ်အါထီၣ်, ပဆိကမိၣ်ထီၣ်ခဲလၢာ်လၢသူၣ်မုာ်သးမုာ်, အကတၢၢ်န့ၣ်ဒီးပဘၣ် ဖုၣ်ဖးက့ၤလၢ တၢ်ဘူၣ်တၢ်ဘါ, တၢ်ကၢ်ဃၢန့ၣ် တိစၢၤပှၤတသ့နီတမံၤနီတစဲးဘၣ်, နတၢ်လၢတၢ်ပျီပူၤ, အန့ၣ်ဒီး အကတၢၢ်ဒီး တိၢ်နီၣ်တၢ်ကတၢၢ်ဝဲဒၣ်လၢသံ, အန့ၣ်န့ၣ်တဲဒၣ် တၢ်ဝဲန့ၣ်တဘၣ်ပျံၤဘၣ်, ဟဲနၢ်ပၢၢ်အီၤ, တဘၣ်ပျံၤအနၢ်ပၢၢ်, နပျံၤနီတဆီ နအိၣ်တမုာ်လၢၤဘၣ်, နအိၣ်တမုာ်ဧါ, သူၣ်တမုာ်သးတမုာ်ဘၣ်, ဟ့ၣ်လၢနၢ်ပၢၢ်အီၤ, နၢ်ပၢၢ်အီၤဒီး အိၣ်မုာ်တၢ် တၢ်နီၢ်ကီၢ်, တိၢ်နီၣ်, အန့ၣ် အကဲတၢ် ဆိကမိၣ်ကယါလၢမၢလၢ ပအိၣ်ဒီးစးဂံၢ်အဘါဒီးမံဒီး စးဂံၢ်အဘါ, အန့ၣ်ဒီးတမံၤဒီးနီၤ ဒီးတမံၤဒီးန့ၣ် တၢ်လၢတၢ်နၢ်ပၢၢ်လီၤသးန့ၣ် ဘၣ်ဘျီ အတနၢ်ပၢၢ်လီၤသးကီကးယဘၣ်တဲ လၢဘၣ်ပကစၢ်ဒီးပကဃၢၤ, ပှၤဒီးပကဃၢၤန့ၣ် ဘၣ်ဘျီပနၢ်ပၢၢ်ပကဃၢၤ, ပကဃၢၤတနၢ်ပၢၢ်ပှၤဘၣ် အိၣ်ဒီးက့ၤ, ဘၣ်ဘျီပကဃၢၤနၢ်ပၢၢ် ပတနၢ်ပၢၢ်ဒီးပကဃၢၤဒီး မ့ၢ်ဒၣ် နးကတၢၢ်ထုးဒီး ပကစၢ်ဒၣ်ဝဲ တနၢ်ပၢၢ်လီၤကစၢ်ဘၣ်ယဲၢ် အအိၣ်ဒီးက့ၤန့ၣ် ကစၢ်ဒၣ်ဝဲ တနၢ်ပၢၢ်လီၤကစၢ်လၢ တသ့ၣ်ညါလီၤကစၢ်လၢၤဘၣ်ခါအံၤ, တၢ်လၢပကစၢ်တသ့ၣ်ညါ ပကစၢ်နၢ်ပၢၢ်လီၤကစၢ်လၢၤဘၣ်န့ၣ် နကနၢ်ပၢၢ်ပကဃၢၤန့ၣ် တညီဒီးက့ၤဘၣ် တညီဒီးက့ၤဘၣ်. အန့ၣ်ဟ့ၣ်လၢနၢ်ပၢၢ်ပကဃၢၤ ပကဃၢၤနၢ်ပၢၢ်ပှၤန့ၣ် မုာ်တုၤအီၤ ဂ့ၤတုၤအီၤ, ကအိၣ်တၢ်ဆိစကံးစကီးအံၤန့ၣ် နၢ်ပၢၢ်လီၤသး, ခီဖျိလီၤသး, ပတဲ မၢပကစၢ်အသးန့ၣ် လဲၤတ့ၢ်လီၤပကဃၢၤအသး, မၢလၢပကဃၢၤအသးန့ၣ် ဟဲတ့ၢ်လီၤပကစၢ်အသး, เอาใจเขามาใส่ใจเรา ပနၢ်ပၢၢ် ပမၤတၢ်မံၤဂ့ၤ အန့ၣ်မၤအၢလီၤသးတဘူၣ်ဘၣ်, မၤနးမၤကျံၤလီၤသးတဘူၣ်ဘၣ်, အိၣ်ဖဲလီၤသး အိၣ်လီၤသး, ပနၢ်ပၢၢ်ပကဃၢၤ, ပကဃၢၤမ့ၢ် ပမ့ၢ်မၤနးပကဃၢၤန့ၣ် ပကဃၢၤတၢ်နးက့ၤ, ပကဃၢၤမ့ၢ်မၤနးပှၤ ပဆိကမိၣ်ပတၢ်နးက့ၤ, မၤဒ်လဲၣ်ကလၢပတမၤနးလီၤသးဘၣ်. လဲၤခါလၢတိစၢၤမၤစၢၤလီၤသးန့ၣ် အကဲတၢ်ဂ့ၤကတၢၢ်တၢ်, နလဲၤတိစၢၤပကဃၢၤ ပကဟဲတိစၢၤနၤက့ၤ, တၢ်လၢတိစၢၤလီၤသးန့ၣ် ဒ်သိးတၢ်ဟ့ၣ်လီၤတၢ်တိစၢၤမၤစၢၤန့ၣ် အကဲတၢ်မုာ်, တၢ်မုာ်သူၣ်မုာ်သး, ပှၤကညီလၢ ပလဲၤမၤစၢၤအီၤ အအိၣ်ဒီးမဲာ်နံၤမဲာ်အ့ စံးဘျုးစံးဖှိၣ်ဝဲန့ၣ် ပတၢ်မုာ် မုာ်ဒီးခံခါ ဒ်သိးပလဲၤတိစၢၤပကဃၢၤ ပကဃၢၤန့ၣ် သူၣ်ခုသးခုစံးဘျုးပှၤဒီးပသးမုာ်က့ၤ, ပကဟဲတိစၢၤမၤစၢၤပှၤ ပှၤဒီးပစံးဘျုးအီၤန့ၣ် အဝဲသူၣ်မုာ်သးမုာ်က့ၤ, အန့ၣ်န့ၣ် အန့ၣ်ဒီးတၢ်မုာ်လၢ ပတဘၣ် ပှၤကိးလၢ မၢန့ၢ်ဆူၣ်မၢန့ၢ်လဲၤလၢသးဘၣ်. အန့ၣ်တၢ်အိၣ်စကံးစကီး ဒီးစကံးစကီးဒီးပကစၢ်ပကဃၢၤ ဟ့ၣ်လၢတိစၢၤမၤစၢၤလီၤသး မၤနးမၤအၢ တဲအၢတဲသီလီၤသးတဂ့ၤ. အန့ၣ်ဒီးတမံၤဒီး ဒီးတမံၤဒီးလၢတၢ်မုာ်န့ၣ် ပကိးလၢတၢ်အဲၣ် တၢ်အဲၣ်နီၢ်ကီၢ်န့ၣ် ခီပညီ တၢ်လၢပ တမၤအၢမၤသီလၢသးဘၣ်. တၢ်အဲၣ်နီၢ်ကီၢ်န့ၣ် ပတသးလီၤဂဲၤလၢ အကဟဲတိစၢၤမၤစၢၤဂ့ၤပှၤလၢၤဘၣ်. တၢ်အဲၣ်နီၢ်ကီၢ်န့ၣ် အကဲတၢ်ဟ့ၣ်လီၤလၢ တၢ်ဟ့ၣ်လီၤလၢအဂ့ၤ လၢအမၢလၢပကဃၢၤဘၣ်မုာ်ဘၣ်ခုၣ် တၢ်ကတိၤလၢ ကစၢ်ထူကစၢ်ယွၤတဲဖးလီၤ အအိၣ်ဝဲဒၣ်ခံထံၣ်, အိၣ်ဝဲခံထံၣ် အါလၢဘၣ်ဘျီပတဲ ဘၣ်ဘျီပနၢ်ပၢၢ်လၢအခီပညီ ဘၣ်ကီလၢ မေတ္တာကရုဏာ, မေတ္တာန့ၣ် ခီပညီတၢ်အဲၣ်န့ၣ် တတဲန့ၣ် မေတ္တာန့ၣ်တၢ်အဲၣ်, ပမ့ၢ်တဲတၢ်အဲၣ်န့ၣ် ဘၣ်ဘျီ ပဆိကမိၣ်လၢတၢ်အဲၣ်လၢသး ဖိမုၣ်ဒီးပိာ်ခွါအဲၣ်လၢသးန့ၣ် ပကိး ความรัก ความรัก ပတဲ ကွၢ်က ความรัก အိၣ်လံမုၢ် ဆိကမိၣ်ဝဲတခါန့ၣ် ความรัก ဝဲအိၣ်တၢ်တဲလၢပဖိသၣ်တုၤလၢပသးပှၢ်, တၢ်တဲလၢပကစၢ်ဒ်န့ၣ် ပတၢ်အဲၣ်အိၣ်ကိးဂၤလီၤ. တၢ်အဲၣ်န့ၣ်အိၣ်ကိးကၢ်ဖး ဘၣ်တဲ ဘၣ်နီၢ်နီၢ်ကၢ်န့ၣ် နကဲတူၢ်ကဲစီခါ နတၢ်အဲၣ်အိၣ်ဒံးဧါ. တၢ်အဲၣ်ဘၣ်အိၣ်ကိးဂၤ တၢ်အဲၣ်မ့ၢ်တအိၣ်လၢၤဘၣ် နသ့ၣ်ညါတၢ်ခိၣ်တၢ်ခံနီတမံၤလၢ ကိးလၢဂၤန့ၣ် တၢ်အဲၣ်ကဘၣ်အိၣ်လီၤ. မ့ၢ်ကဘၣ်နၢ်ပၢၢ် တၢ်အဲၣ်န့ၣ် အခီပညီရး တၢ်အဲၣ်ရး အဲၣ်ဒ်လဲၣ်ကၢ်လီၤ. နတဲစီခါန့ၣ် နအဲၣ်ဖိမုၣ်ကၢ်ဒၣ် နဘၣ်အဲၣ်လဲၣ်. တၢ်အဲၣ်န့ၣ် အိၣ်ဒီးပှၤကိးဂၤ မ့ၢ်ကအဲၣ်ဒ်လဲၣ်ကၢ်လီၤခါန့ၣ်အီၤ. တတဲန့ၣ် တၢ်အဲၣ်န့ၣ် ခီပညီ မၢလၢပကဃၢၤန့ၣ် န့ၢ်မုာ်န့ၢ်ခုၣ် ဘၣ်မုာ်ဘၣ်ခုၣ် အန့ၣ်ကဲတၢ်အဲၣ်လံ. တၢ်အဲၣ်လံ. မၢလၢပကဃၢၤ ဘၣ်မုာ်ဘၣ်ခုၣ် န့ၢ်မုာ် မ့ၢ်ကတၢ်သးကညီၤဒီး အဲၣ်လၢသး သးကညီၤလၢသးပကီး တၢ်သးကညီၤန့ၣ် မၢလၢပကဃၢၤပူၤဖျဲးဒီး ပူၤဖျဲးက့ၤတၢ်နးတၢ်ကျံၤ, မၢလၢပကဃၢၤန့ၣ် တအိၣ်ဒီးတၢ်နးတၢ်ကျံၤတၢ်ကိၢ်တၢ်ဂီၤဘၣ်, သးကညီၤ, မၢလၢအပူၤဖျဲးက့ၤ န့ၣ်တၢ်အိၣ်တၢ်ဆိးအံၤန့ၣ် ပဘၣ်အဲၣ်လၢသးလီၤ. အဲၣ်လၢသး, တၢ်အဲၣ်န့ၣ် အမၢလၢတၢ်အိၣ်ဃူအိၣ်ဖိးအိၣ်မုာ်အိၣ်ခုၣ် ဝဲဒၣ်လၢတၢ်အိၣ်တၢ်ဆိး တၢ်တဲလၢ ပဒၢပလီၢ် လဲၤလၢပစံာ်ဃီ လဲၤလၢထံလၢကီၢ် မ့ၢ်အဲၣ်လၢသး သးကညီၤလၢသးန့ၣ် ပကမၤအၢလၢသးအိၣ်ဧါ. ပကမၤစံမၤဆါမၤနးမၤကျ့ၤလၢသးအိၣ်အတအိၣ်ဘၣ်. တၢ်လၢပမၤစံမၤဆါမၤအၢမၤသီလၢသး အီၣ်ဂုာ်အီၣ်ဘျးလၢသးန့ၣ် တအဲၣ်လၢသးဘၣ်န့ၣ် တအဲၣ်လၢသး. နကွၢ်တၢ်အဲၣ်တအိၣ်ဘၣ်ဒ်သိးလၢ ပဒုးလၢသးန့ၣ် မၤစံမၤဆါခးလၢသး, တၢ်စူးကညီၤတအိၣ် သးကညီၤတအိၣ် အဲၣ်တအိၣ် တအဲၣ်တကွံလၢသး. ဒီးပအိၣ်မုာ်အိၣ်ခုၣ်မုၢ်ဆ့ၣ်ခီ ပအဲၣ်လၢသးဒီး ဒ်သိးပမၤဘူၣ်မၤဘါန့ၣ် တိစၢၤမၤစၢၤလၢသး အဲၣ်လၢသးန့ၣ် အန့ၣ်တၢ်အဲၣ်အီၤန့ၣ် တၢ်အဲၣ်နီၢ်ကီၢ်လီၤ. တၢ်အဲၣ်နီၢ်ကီၢ်ဒ်သိးပဟဲမၤဘူၣ်မၤဘါ တိစၢၤမၤစၢၤလၢသး, မၤလိထါန့ၣ်ခါ မၤသံဃာထါန့ၣ်ခါန့ၣ် အန့ၣ်တၢ်အဲၣ်အီၤန့ၣ် တၢ်အဲၣ်ခဲလၢာ်. ပအဲၣ်လၢသးဝံၤဒီး တၢ်မုာ်အိၣ်ဒီး မဲာ်နံၤမဲာ်အ့ သူၣ်မုာ်သးမုာ် အန့ၣ်တၢ်အဲၣ်, တၢ်အဲၣ်နီၢ်ကီၢ်ပဘၣ်အဲၣ်လၢသးအန့ၣ် တမံၤဒီးနီၤ. ဃီဃီဒီးတမံၤဒီးန့ၣ် တၢ်စူၢ်ဘၣ်သးဘၣ် စူၢ်ဘၣ်သးဘၣ်, ပသူၣ်ပသးန့ၣ် ပဘၣ်ဘၣ် တမံၤတမံၤ တမ့ၢ်ဒီးကလၢထီၣ်ပှဲၤထီၣ်ဘၣ်. လဲၤခါလဲၣ်ဒီးပန့ၢ်ဘၣ် မီၢ်န့ၢ်ဒီးဘၣ်တမီၢ်န့ၢ် ความพอใจ พอใจ ပမ့ၢ်တဘၣ်သးဘၣ်န့ၣ်ဒီး ဒ်သိးတမုာ်သးဘၣ်. အိၣ်ဒံးသးလီၤဒံး အိၣ်ဒံးသးလီၤဒံး တဘၣ်နီတခီဘၣ်န့ၣ် တဂ့ၤ, ဘၣ်အိၣ်ဒီးတၢ်မီၢ်ဘၣ်တၢ်ထါဘၣ်, လဲၤခါလဲၣ်န့ၢ်ဘၣ် လၢအဘၣ်ဂ့ၢ်ဘၣ်ကျိၤ ဘၣ်ဂံၢ်ဘၣ်ဂ့ၢ် ဒီးစူၢ်ဘၣ်သးဘၣ်ဒ်န့ၣ်, ပတၢ်အိၣ်ပှဲၤလဲၣ်ဒီးပှဲၤန့ၣ်နီၤ, တမ့ၢ်တၢ်အိၣ်ပှဲၤလဲၣ်ဒီးပဘၣ်ဃုန့ၢ်လၢအပူၤဂ့ၢ်ကွၢ်ဂ့ၢ်ဘၣ်နီၤ သးလီတၢ်, သးလီတၢ်ဒီး ဟးကူၣ်န့ၢ်ပတၢ် ညၣ်န့ၢ်ပတၢ်, ပဒၢပလီၢ် ပတၢ်အိၣ်တၢ်ဆိး ปัจจัยสี่ န့ၣ် ဟ့ၣ်လၢပတၢ်အိၣ်ဝဲဒၣ်လၢအသဘျ့သဘျ့, လၢအမုာ်န့ၢ်ဘၣ် လၢအမုာ်န့ၢ်ဘၣ် လၢအဂ့ၤ, ကျိၣ်စ့, ကိးဂၤန့ၣ်ပသးလီ, နဂၤလၢတသးလီကျိၣ်စ့ဘၣ်, ဒီးန့ၢ်ဘၣ်, ပသးလီဒီးပဃုန့ၢ်လၢအကျိၤဘၣ်, တမ့ၢ်အီၣ်ဂုာ်န့ၢ်ပတၢ်, ဟးကူၣ်န့ၢ်လီၤန့ၢ်ဒ်သိး, ပကူၣ်န့ၢ်လီၤန့ၢ်ပကျိၣ်စ့န့ၣ်, တၢ်အကဲတၢ်အၢတၢ်သီ ပကူၣ်န့ၢ်တၢ်ညၣ်န့ၢ်တၢ်, ကူၣ်န့ၢ်ပတၢ်ညၣ်န့ၢ်ပတၢ်, ပန့ၢ်ဘၣ်ဒီးပသးခု, လၢသူၣ်ခုသးခု, မ်ကၢ်ပှၤလၢအတၢ်လၢာ်ခါန့ၣ်ဒီး သူၣ်ဟးဂီၤသးဟးဂီၤ, ဒ်သိးပမုာ်အီၤတၢ်လၢ ပှၤကဃၢၤအတၢ်နာ်န့ၣ်, ความทุกข์ของคนอื่น ပကဟဲမၤက့ၤပတၢ်မုာ်, ဆိကမိၣ်ဒီးကွၢ်ကွၢ်, ပမ့ၢ်ပှၤကိးဂၤန့ၣ် မ့ၢ်ဆိကမိၣ်လီၤသးလၢပကိးလၢ ဒ်သိးမုၢ်ခီၣ်တဲ, ပထုးဒီးပကဃၢၤသးတ့ၢ်လီၤပသး, ပထုးဒီးပကစၢ်သးလဲၤတ့ၢ်လီၤပကဃၢၤသးဒ်န့ၣ်, အကအီၣ်ဂုာ်လၢသးအိၣ်ဧါ. တၢ်ကိးမံၤကိးကၢ်န့ၣ်, ပအဲၣ်ပကွံပသးလီၤကိးဂၤဒီး, ဒ်သိးပကဃၢၤဟံးန့ၢ်ဆူၣ်ပတၢ်ဒီး ပသးလီၤဂ့ၤ ပသးဟးဂီၤက့ၤ တကးခီန့ၣ်, မ့ၢ်နၢ်ပၢၢ်လၢသးဒ်န့ၣ် အန့ၣ်ဒီးတမံၤန့ၣ် တမံၤဒီး, အဃိဒီးတမံၤဒီးန့ၣ် တၢ်ကထဲကတီၤလၢတၢ်အိၣ်တၢ်ဆိး, ကိးမံၤကိးကၢ်န့ၣ် ပလၢကထဲကတီၤလီၤ ပကစၢ်ကထဲကတီၤလၢအသး, တၢ်ခိၣ်တၢ်ဃၢၤ, နီၢ်ကၢ်လၢပအံးဆဲးကွၢ်ထွဲလၢပကစၢ်လံန့ၣ်, တၢ်ခိၣ်တၢ်ဃၢၤန့ၣ်ဒီး အလိၣ်ဒိၣ်ဒီးက့ၤ, တမ့ၢ်ပကတီၤထဲပကစၢ်တဂၤ, ပတၢ်ခိၣ်တၢ်ဃၢၤ ပတတိစၢၤမၤစၢၤဘၣ်န့ၣ်, အကမုာ်ကခုၣ်န့ၣ် တအိၣ်ဒီးက့ၤဘၣ်. ပဘၣ်ကထဲကတီၤ အံးဆဲးကွၢ်ထွဲတၢ်ခိၣ်တၢ်ဃၢၤဒ်သိး ပကိးလၢ สิ่งแวดล้อม န့ၣ်မး တၢ်ခိၣ်တၢ်ဃၢၤ, မ့ၢ်ထံမ့ၢ်နိမ့ၢ်စ့ၣ်ဒိၣ်ဝၣ်ပှၢ်, တၢ်အိၣ်တၢ်ဆိးလၢတၢ်ပျီပူၤ, မ့ၢ်အိၣ်မုာ်အိၣ်ခုၣ်ဒီးအမၢလၢပအိၣ်မုာ်အိၣ်ခုၣ်ဒီးက့ၤ, န့ၣ်ပဘၣ်ကတီၤဒီးတၢ်ဒီးက့ၤ, အန့ၣ် အတဲတၢ်ကဲတၢ်ဆိကမိၣ်တမံၤလၢ အဂၤပကဘၣ်တိစၢၤမၤစၢၤလၢသး, တၢ်ဆိကမိၣ်ဆိကမိၣ်အိၣ်ရးခုၣ်တခုၣ်လီၤ, မ့ၢ်ကတၢ်ဆၢကတီၢ်အိၣ်စှၤမးနီၤ အိၣ်စှၤ ဒီးပတဲမ့ၢ်မီၢ်ဘၣ်ထးဘၣ်ကြၢးဘၣ်တၢ်ဘၣ်, တၢ်ကိးမံၤတၢ်နီၢ်ကီၢ်ဒီးတၢ်နီၢ်ကီၢ် ပကိးလၢ สัจธรรม ဒ်လဲၣ်ကလဲၣ်ဒ်န့ၣ်လီၤ အတဖးစုအသးဘၣ်, အိၣ်ပှဲၤဒဲးဒ်ဒ်, တၢ်နီၢ်ကီၢ်ဒီးနီၢ်ကီၢ်, နကတဲဒ်န့ၣ်ဒ်အံၤန့ၣ်တန့ၢ်ဘၣ်, ပကိးတၢ်ကိးမံၤဟီၣ်ခိၣ်ချၢန့ၣ် တၢ်နီၢ်ကီၢ်ဒီးနီၢ်ကီၢ်လီၤ, အိၣ်ဝဲဒၣ်ဒ်န့ၣ်, တၢ်စူၤတၢ်ပှီၤ ကစၢ်ထူကစၢ်ယွၤ, တၢ်ခိၣ်တၢ်နၢ် ကိးမံၤကိးကၢ်, အကအိၣ်ထီန့ၢ်က့ၤတၢ်နီၢ်ကီၢ်န့ၣ်တအိၣ်ဘၣ်, ပကိးလၢ สัจธรรม สัจธรรม ဒီးဒ်န့ၣ်ဒီးဒ်န့ၣ်, အကအိၣ်ထီအိၣ်ရးန့ၢ်က့ၤဒံးတအိၣ်ဘၣ်, ကိးမံၤကိးကၢ်ဒီး สัจธรรม ဒ်သိးတဲမုၢ်ခီန့ၣ်, တၢ်ခုထီၣ်, တၢ်ပှၢ်, တၢ်ဆါတၢ်သံ, တစံၣ်တပူၤဒီး မ့ၢ်ထူမ့ၢ်ယွၤဒီးစံၣ်တပူၤနီတဂၤ, အကဲတၢ်နီၢ်ကီၢ်, အန့ၣ်တၢ်ဆၢကတီၢ်လၢမုၢ်ဆါနံၤညါအံၤ, ပတဲဖးလီၤကီးဒ်န့ၣ်ခီဆၢ, ဖးဒ်န့ၣ်ခီဆၢ, တၢ်ဆၢကတီၢ်အိၣ်ဒံးပမၤ 7 နၣ်ထံလီၤ. 7 နၣ်ထံ နမ့ၢ်တမိၣ်တိဒိၣ်တိကၠိဆိကမိၣ် မုၢ်ဂၤဖါတံၢ်လၢအအိၣ်စ့အိၣ်ထီ ဒ်လဲၣ်ကးဒ်လဲၣ်ခီဒီး တိဒိၣ်တိကၠိပှၤစ့, တၢ်ဆၢကတီၢ် 7 နၣ်ထံလၢ ဘၢၣ်ထိလီၤစး 0871867066 မုၢ်ဂၤဖါတံၢ်လၢ เชียงราย ဟဲဟးအိၣ်ပှၤယကါ မ့ၢ်ချုးမ့ၢ်ဒါလိၣ်ဂီၢ်နံၤ, ပှ့ၤဒီးဃိာ်ခိၣ်, ပှ့ၤဒီးဃိာ်ခိၣ်လိၣ်ဂီၢ်အံၤဒီး မ့ၢ်ဟဲတဟါညါအံၤချုးဒံး စ့, Hello မုၢ်ဘၣ်လီၤ ဘျီဒၣ်, ဂ့ၤဂ့ၤဟဲလၢဂီၤခီဟဲဂီၤဂီၢ်န့ၣ် ချုးဒံးကး, ဘူးအတံၢ်ကျါစ့နီၤ နမ့ၢ်စပီၣ်ဂၤကျါ မ့ၢ်ပၣ်ခိၣ်ကျါ ဟဲလိၣ်ဂီၢ်စ့ချုးနီၤ, ယလိၣ်ဂီၢ်န့ၣ်လီၤ ယၢ်မၢန့ၣ် တၢ်မၤဘူၣ်တၢ်တခါက့ၤ, နမ့ၢ်ပှၤလိၣ်ဂီၢ်က့ၤဒီး ပလဲၤတချုးလီၤက့ၤ တၢ်ဘၣ်, ကဲဘုလီၤစးပတၢ်မၤအိၣ် အဝဲတၢ်ဟဲပတၢ်တချုး ပလဲၤတၢ်တချုး လီၤက့ၤန့ၣ်, အန့ၣ်န့ၣ် လၢတၢ်ဆၢကတီၢ် လၢတၢ်တနံၤညါအံၤ မ့ၢ်စ့မ့ၢ်ဘၣ် ဒီး အဂၤ ဟဲမၤဘါစကံစကီညီနီၤ လၢတၢ်ဆၢကတီၢ် လၢ တၢ်တနံၤညါအံၤနီၤ န့ၣ် ပတစးလံနီၤ, เจริญพร တူၢ်လိာ်ခီဆၢ, โอ้ แม่จ๋อง แม่จ๋องมาแล้ว แม่จ๋องเนาะ ครับผม โอ้ ฟังตั้งแต่เช้าแล้วเนาะ ครับผม 5 โมงแล้วครับ โอ้ ดีละ ดีละ แต่ว่าวันซืนฝนตกก่อทางละปูน ครับ ตกน้อยครับ อ๋อ ตกน้อยเนาะ ดีแล้วเนาะ อากาศสุ นั่นน่ะกะ ส่งน้ำพระธาตุวันพูกแม่เนาะ ครับผม มันก็บ่เท่าใด ก็ฮ้อนน้อยๆ แต่ก็ตอนนี้หนาวอยู่นั่นน่ะ เย็นสบายๆ ฝน ยิ่งฝนลงมาเนี่ย โอ้ สบาย เย็น เย็นสบาย เออ เย็นพร่องแล้ว ดีแล้วเนาะ ดีแล้ว ดีแล้ว หมอกควันอันหยังก็กระจุงกระจายหายไปบ้างละ เออ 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 ดีละ ดีละ เออ ขอบคุณ อนุโมทนา ครับ เป็นกำลังใจให้อาจารย์ สาธุ สาธุเนอะ เจริญพร เออ นี่จะแม่จ๋อง แม่จ๋องมาละนะ 0871867066 0871867066 เนาะ တူၢ်လိာ်ခီဆၢ เจริญพร လဲၤပာ်လီၤ တၢ်ဒဲး โอ้ ยายแดง ว่าสบายดี ตอนนั้นไปทอดผ้าป่าเนาะ ที่ไหนก็ ทอดผ้าป่าที่ไหนก็ ที่โรงเรียนวัดบางมะขามป้อมอะ ใกล้ๆ กับวัดม่อนฤาษีนะเจ้า อ๋อ เออ ดอยหล่อปู้นเนาะ เจ้า อ๋อ อนุโมทนา ไปฟ้อนไปฟ้อนอยู่ ฟ้อนอยู่เนาะ โอ้ ดีละ ดีละ อนุโมทนา ไปฟ้อนกับตอนหางนกยูง อ๋อ เออ หันอยู่ หันลงเฟซอยู่โล ฟ้อน แม่นเนาะ แม่นเนาะ เออ เจ้า ฟ้อน เข้าเนาะ เขาก็ฟ้อนเมืองเมืองอะนะ เออ เมืองเมือง ก็ก้อยนะกันเนาะ รักษาวัฒนธรรมไป ดีละ ดีละค่ะ อนุโมทนา อายุ 75 แล้ว 75 แล้ว ฟ้อนได้อยู่เนาะ โอ้ อายุ ดีละ ดีละ เป็นบุญแต๊ๆ เนาะ บุญแต๊ๆ นะ ดีละ จะไปตามปูนก็จะไปแอ่วอะ นั่นแหละ มีโอกาสมาแอ่วเนอะเนี่ย วันพูกนี่แหละเนี่ย ทำบุญเนี่ย สรงน้ำพระธาตุนี่ โอ้ วันพูกแล้ว พูกแล้วแม่น อนุโมทนาเนอะ เจ้า สาธุ สาธุ สายใหม่ละ อันนั้นรับสายใหม่เนาะ เจ้า สาธุ สาธุ เดี๋ยวสายต่อไป ซ้อนกันหลายสายเนาะ เหลือเวลา 2 นาที เออ สายตะกี้เนาะนะ โทรมาใหม่ มันซ้อนกัน โอ้ ซ้อนกันนี่สองสามสาย ซ้อนกัน 087186 นี่ มาแต่ข้อความนะ ว่างละ ว่างละ ตอนนี้ว่างละ เออ มาละ มาละ တူၢ်လီၤခီဆၢ เจริญพร ไหว้สาเจ้าค่ะ โอ้ สาธุ สาธุ จากที่ไหนก็ จากดอยเต่าเจ้า ไม่ได้โทรมาหาท่านเมิน ดอยเต่าเนาะ เจ้า วันนั้นดอยเต่า โยมตุ้ยก็หื้อไปร่วมงาน แต่ก็บ่ได้ไป บ่ว่าง บ่ตัน เอ๊ะ ไอ้ปอยหลวงบ้านไอ้ตุ้ยเริ่มวันนี้ ที่ไหนก็ ไอ้ตุ้ย ไอ้ตุ้ยที่อยู่ที่โครงการนั่นก็เจ้า เออ บ้านอันเนี้ยก็ ไหล่แก้ว เออ ไหล่แก้ว ไหล่แก้วแม่นนะกะ อ๋อ ปอยหลวงเหมือนกันกะ เจ้า เอา วันนี้เหมือนกันนะกันนะ วันพูกนี่ก็สรงน้ำพระธาตุวัดจันทน์นี่นะ ไม่ได้ไปไหนนะช่วงนี้นะ อ๋อ ก็ปอยหลวงเหมือนกันเนาะ ที่วัด เจ้า ไหล่แก้วเนาะ เจ้า วัดไหล่แก้ว เอา ไอ้ตุ้ยที่เปิ้น แปลงผ้านะกะ ผ้านะกะ อนุรักษ์ผ้าทอนั่นน่ะ เออ นั่นน่ะ เจ้า มันได้ไปเมินละ หมด บ่มีโอกาส บ่มีจังหวะ คงจะมีวันหน้าวันหลังซะ ดีละ รักษาสุขภาพเจ้านะเจ้า เออ เออ เช่นกัน เช่นกัน โอ้ ดีขึ้นนักนะ ฝนตกลงมาเนี่ย โอ้ สดชื่นขึ้น ตกน้อยเดียวยังมา โอ้ อันนี้ตก โอ้ จักหลายเนอะ ตกหนักเหมือนกันเนอะ ตาเพชรนะ แต่คืนก่อนนะ คืนก่อน อนุโมทนาสาธุเนอะ สาธุ สาธุ เจริญปอน เวลาหมดแล้ว สายสุดท้ายพอดี เวลาหมด หมดเวลาแล้วเนาะ ขอขอบคุณอนุโมทนา เออ สาย เอา ไม่ มา ติดมาแหบสาย เอา สายสุดท้าย สายสุดท้ายละ ตุลาขอเชิญ เจริญปอน เอ้า นั่น แม่ลี่ห้วยโทกนะเจ้า แม่ลี่ห้วยโทก โอ้ สบายดีเนาะ สบายดีเจ้า วันพูกนะ เป็นดาพระอาจารย์ นั่นนะกะ วันพูกนี่กะ ขอบคุณอนุโมทนาเนอะ เจ้า อนุโมทนา มาติดมานี่แหมสาย ติดมานี่สายแม่บัวเขียว ห้วยส้มปอย เมื่อกี้เหรอ นี่ให้มาบูดาเด้อ ปะกาเจียอีลูกเหรอ เอ๊ะ กว่าดอลีดอ กว่าโพวีกว่าลีดอ ดีนี่แหละ ดีนี่เนี่ย เอ๊ะ เออ บาดาเมียเนี่ย คืออนุโมทนา บาดเหรอ เนาะ อันนี้ตับลึกแล้ว เราเป็นมืดสับกุย เม เม ตัดเชือกเต้าเล็กขี้ ให้มาบุญเล็กขี้เนาะ เนาะ เม เม ตับลึก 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 เออ นี่ เปิดดี เปิดดีอ่ะ แจ้บุดี เออ เราพี่ดอก โทรบารา ตัดเชือกเต้าจานเนาะ เจาะเนาะ อันนี้ตับลึกก็ดีก็กา เป็นมืดสับกุย โอชูโอเคล อายุวัน